ဂီၤလၢအဂ့ၤ ပုၢ်ဝဲၢ်ဖိတမူတကိး ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် ဖဲမဟါတၢ်ဂီၤမူလၢယရၤလီၤတခါဖဲမနၤ အမံၤလၢ R2K Radio သုးက့လွံၢ်မၤန့ၢ် KTLA သုးကလၢၤဘၣ်ဟီၣ်မ့ၢ်ဘၣ်န့ၣ်လဲၣ်. တၢ်တခါန့ၣ် မ့ၢ်ဝဲဒၣ်တၢ်ကစီၣ်ခိၣ်တီလၢယရၤလီၤဖဲမနၤ, ဒီးတၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ R2K Radio အဝဲကွဲးဃာ်ဝဲဒၣ်, ဒီးလၢတၢ်ကစီၣ်ပူၤန့ၣ်ဒီး အဝဲ သံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးက့လွံၢ် ဒီးပှၤလၢအပာ်ဖျါထီၣ်န့ၢ်ပှၤ တၢ်ဂ့ၢ်တၢ်ကျိၤလၢတၢ်ကစီၣ်ပူၤန့ၣ်ဒီး ကွဲးဝဲဒၣ် မ့ၢ်ဝဲ ပဒိၣ်အဲၣ်နၤန့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ဖဲမနၤ ယတဲလီၤတၢ်ကစီၣ်တခါ ယလဲၤခွဲးတရူးထီၣ်ဘၣ်ဃးဒီးတၢ်ဂ့ၢ်တခါယတဲ ယအဲၣ်ဒိးဟဲပာ်ဖျါထီၣ်ဘၣ်ဃးဒီး comment သ့ၣ်တဖၣ်စ့ၢ်ကီး ပှၤလၢအပာ်ဖျါထီၣ်တၢ်ထံၣ်သ့ၣ်တဖၣ်န့ၣ် မ့ၢ်ကမၤသးဒ်လဲၣ်. ယတပာ်ဖျါထီၣ်ခဲလၢာ်ဘၣ်. ဘၣ်မနုၤအဃိသတးလဲၣ် comment န့ၣ် အိၣ် 250 ဘျဲၣ် 260 လံအသး ယဆိကမိၣ် ဖးအါညါ. အဃိသတးဒီးန့ၣ် နမ့ၢ်ပာ်ဖျါထီၣ်န့ၣ်ဒုး ယဆိကမိၣ်သးကဘၣ်လၢဒီနၣ်ရံၣ်ညါ ယကမၤညီထဲတနီၤလီၤ. ယမၤဖဲလၢ အဝဲဒၣ်ပကတဲ ယိၤတဲဝဲဒၣ်လၢ လၢစူးမ့ၢ်နီၤ လၢ comment လၢဟဲနုာ်လီၤသီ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 သ့ၣ်တဖၣ်န့ၣ်လီၤ. အတနီၤနီၤကလီၢ်လံၤယံၤတၢ် အဝဲကျဲကျိာ်သးနၤ တၢ်တခါအဝဲတရဲၣ်လီၤန့ၢ်ပှၤလၢ အဝဲဒၣ် တၢ်ဆၢကတီၢ်ဘၣ်. အဝဲဒၣ် comment တနီၤန့ၣ်ဒီး လၢပယီၤကျိာ်ဒ်ယကလဲၤကပၤ ယဖးတဘၣ်ဘၣ်. ဒီးလၢကညီကျိာ်တနီၤသနာ်က့ တမ့ၢ်လၢယကဟံးန့ၢ်ခဲလၢာ်ဘၣ်. ယကဟံးန့ၢ်ဒၣ်တၢ်ထဲတနီၤန့ၣ်လီၤ. ဒီးတုၤမ့ၢ်လၢယဖးဘၣ် comment သ့ၣ်တဖၣ်ဒုး ခဲလၢာ်ထီၣ်ညီဃၣ်ဃၣ် ဒီးပထံၣ်ဘၣ်လၢပှၤလၢအဲၣ်ဘၣ်အဝဲသုးက့လွံၢ်သ့ၣ်တဖၣ်နာ်က့ဒုး အဲၣ်တပှၢ်တၢၢ်လၢခံဘီချီးယ့ၣ်လီၤ. ဒီးပှၤလၢအဲၣ်ဘၣ် KTLA သ့ၣ်တဖၣ်သနာ်က့ အဲၣ်ဘၣ်ဝဲအခိၣ်လီၤဆိယ့ၣ်လီၤ. အဃိသတးဒီးန့ၣ်ဒီး အခိၣ်လီၤဆိတဒူၣ် အခံဘီချီးတဒူၣ် ဒီးတဒူၣ်န့ၣ်ဒုး အိၣ်စ့ၢ်ကီးဝဲဒၣ်လၢတၢ်ခၢၣ်သး အိၣ်ဝဲဒၣ်တနီၤလၢတ ဒ့ခံဒီၣ်ဃီနီတကပၤဘၣ် ဒ်န့ၣ်အိၣ်ဝဲဒၣ်တဒူၣ်စ့ၢ်ကီးန့ၣ်လီၤ. ကဲ ဒီပုၢ်ဝဲၢ်သ့ၣ် လဲၤဆိလၢ comment တိခိၣ်တခါ တဲဝဲဒၣ်သုးက့လွံၢ်တဒူၣ်တၢ်မၤမ့ၢ်တအိၣ်နီတမံၤဘၣ်န့ၣ် မၢလဲၤမၤန့ၢ်က့ၤ ဒဝဲၢ်ကဘီသန့တဘ့ၣ်န့ၣ်တထံၣ်ဧါ. အဝဲန့ၣ်တဲဝဲဒၣ်ကကန့ၣ် တၢ်တခါန့ၣ်ဒီးလီၤဆိကမိၣ်က့နၤ အဝဲဒၣ် ဒဝဲၢ်ကဘီသန့ ယိၤကိးဝဲဒၣ် ထၣ်ရၢနမ်လုၵ်ထဝါ ဘၣ်တၢ်သူၣ်ထီၣ်အီၤဖဲသုးက့လွံၢ်ဟီၣ်ကဝီၤစ့ဃဲ အဃိသတးဒီးန့ၣ်ဒီး တၢ်တခါန့ၣ် အဝဲမ့ၢ်ဝဲဒၣ်တၢ်ထံၣ်တိခိၣ်တခါ ယဟဲဖးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. အဝဲတဂၤန့ၣ် တဲကဒီးဝဲဒၣ် ကကအံၤ တဲဝဲဒၣ်လၢ KNU ကညီဒီကလုာ်လီၤပှီၢ်ကရၢ ထီၣ်ခးန့ၢ် ကူၣ်ကဒဲကဒဲအစခါ အဒုၣ်ဒါပယီၤတဖုတၢ်တအါဘၣ်အီၤဒံးဘၣ် မၤအါထီၣ်ဒီးတဖု အနံၣ် 400 ကညီဒီကလုာ်လီၤပှီၢ်ကရၢ အီၣ်လီၤအ့ၣ်န့ၣ် အဝဲတဲဝဲဒၣ်ကကန့ၣ် ကိးဝဲဒၣ် KNU ကညီဒီကလုာ်စၢဖှိၣ်ကရၢန့ၣ်လၢ KNU ကညီဒီကလုာ်လီၤပှီၢ်ကရၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤတၢ်ထံၣ်တဂၤကဒီးတဲတဘၣ်ဘၣ် လီၤပှီၢ်တလီၤပှီၢ်တဲတဘၣ်ဘၣ် မ့မ့ၢ်ဒ်သိးဒီးပသ့ၣ်ညါဒုးအိၣ်အဖုရးမးနၤဧၢ, တၢ်တခါမ့ၢ်ဘၣ်ဃးဒီး KNU တဘၣ်ဃးဘၣ်ဒုးပတဲတဘၣ်လၢၤက့ဘၣ် တၢ်တခါအံၤ ဝံၤဘျီန့ၣ် ဆူမဲာ်ညါတဂၤကဒီးန့ၣ်ဒီး တဲဝဲဒၣ်သုးက့လွံၢ်ခိၣ်နၢ်တဖၣ်န့ၣ် တမ့ၢ်ကညီဘၣ်, မ့ၢ်ဒၣ်ဆၣ်ဖိကီၢ်ဖိလီၤ. အဲၣ်နၤမ့ၢ်ဒၣ်ထွံၣ်လၢအပျုၢ်အါကတၢၢ်တဒု အပျုၢ်တနံၤယဲၢ်ပျီညါ တဲဝဲဒၣ်ကကန့ၣ်, တၢ်တခါဒုးယဆိကမိၣ်သးအိၣ်ဒၣ်တၢ်လၢ အမ့ၢ်အတီဒုး တအိၣ်ဘၣ်အိၣ်ဒၣ်တၢ်လၢပကတဲတ့ၢ်မးလၢ comment မုာ်ထးခိၣ်, ဝံၤဘျီန့ၣ်ဒီး ဆွံလီၤဝဲဒၣ်ဒီး ဆၣ်ဖိကီၢ်ဖိဂီၤပၣ်ဒီး မံညီၤပၣ်ဒီး ကျီၢ်ပၣ်ဒီး ထွံၣ်ပၣ်ဒီး ကီၤလၤအူပျီကထုးပာ်ကလာ်, ဝံၤဘျီန့ၣ် အဝဲဒၣ်ဆူမဲာ်ညါတဂၤတဲဝဲဒၣ်လၢ ဒွးယဲတဘၣ်လၢၤဘၣ် ဆၢကတီၢ်တုၤလံ ဒ့ၣ်အီၣ်လီၤညၣ်, ညၣ်အီၣ်လီၤသးအဆၢကတီၢ် တဲဝဲဒၣ်ကကန့ၣ်, ဒီးမ့ၢ်လီၤတၢ်တခါအံၤ ကညီကဒီကဒဲကဒဲအ့ၣ်လီၤဆိးက့လိာ်က့ၤအသး, အဝဲတဖုဒီးတဲတမျိုး အဝဲတဖုဒီးတဲတမျိုး, ကနၣ်ဒီးအဝဲတဖုဒီးတဲဘၣ်တမျိုးက့ၤ အဝဲတဖုတဲကဘၣ်တမျိုးလီၤက့ၤ, အဃိသတးဒီးဒ်သိးဒီးယဲဒၣ်ယကဲပှၤမၤတၢ်ကစီၣ်ကါအံၤ ပှၤနအိၣ်ဃူတသ့နီတကပၤဘၣ်, ဘၣ်အိၣ်ဃူကညီဖိကဒဲကဒဲလီၤ, လၢခးပယီၤတကပၤဒီး တၢ်ကစီၣ်မ့ၢ်ဟးထီၣ်ဒီးယတဲလီၤန့ၢ်အီၤ, လၢအဝဲတကပၤဒီးမ့ၢ်ခးပယီၤဒီး တၢ်ကစီၣ်မ့ၢ်ဟးထီၣ်ဒီးယတဲလီၤန့ၢ်အီၤလီၤ. အဃိသတးဒီးန့ၣ်ဒီး အဲၣ်ဒိးအဲၣ်ဆံးတသ့ဘၣ် ပမၤတၢ်ကစီၣ်ကါအံၤ, ဝံၤဘျီန့ၣ် ဆူမဲာ်ညါတဒူၣ်ကဒီးန့ၣ် တဂၤကဒီးန့ၣ် တဲဝဲဒၣ်ကကါအံၤ သုးက့လွံၢ်သုးရ့ၣ် 10 အတၢ်မၤလီၤ. ဝံၤဘျီန့ၣ်ဒီး ပှၤလဲၤဟ့ၣ်အီၤ like န့ၣ် လွံၢ်ဂၤညါက့ၤနၤ, တၢ်တခါအံၤန့ၣ် အခီပညီအဲၣ်ဒိးတဲဝဲဒၣ်လၢမ့ၢ်သုးရ့ၣ် 10 အတၢ်မၤလီၤ လၢလဲၤခးဝဲဒၣ်သုးခိၣ်စလိကကန့ၣ်, ဝံၤဘျီန့ၣ် အဝဲတဂၤတဲဝဲဒၣ်လၢလီၤသးဘၣ်ဒိ ဒိၣ်မးလီၤ, ဒိၣ်မး သရၣ်ဧၢ, သုးက့လွံၢ်တဘ့ၣ်အံၤ, ယမ့ၢ်ကွၢ်လၢပသုးက့ဃုတကပၤအံၤ, ပသုးအိၣ်အဖုအါ, ဒီးတၢ်အ့ၣ်လိာ်ဆိးက့တအိၣ်ဒ်သိးဒီးသုးက့လွံၢ်ဘၣ်. တၢ်တခါန့ၣ်ဒုးယထံၣ်ဃုာ်က့ၤနၤ, ဒီးတၢ်တခါန့ၣ် အလဲၤလိာ်လိာ်သးဒီးအဝဲ သုးခိၣ်စလီအတၢ်ကတိၤအိၣ်တထံၣ်, ယနၢ်ဟူလၢညါဝဲဒိလီၤဃာ်ဝဲဒၣ်လၢ video ပူၤ, တဲဝဲဒၣ်လၢသုးက့ဃုန့ၣ် ပှၤစိာ်တၢ်စုကဝဲၤအိၣ်ကိးဖုဒဲးပြးဖဲန့ၣ်န့ၣ်, ဘၣ်ဆၣ်နာ်က့ဒီးတအ့ၣ်လိာ်သးဒ်သိးဒီးသုးက့လွံၢ်ဘၣ်, တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး ပှၤဟဲ comment တၢ်တဂၤန့ၣ် အတၢ်လဲၤလိာ်လိာ်သးကကန့ၣ်က့လီၤ. ကဲဝဲဒၣ်တၢ်ထံၣ်တခါ လၢအလိာ်လိာ်သးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဆူမဲာ်ညါတဂၤနီၤ, ပှၤကညီတကလုာ်အံၤ အတကျိးသံနီတဖုဘၣ်, အိၣ်ဒၣ်အတဲဂ့ၤကိးဖုလီၤ. အတသးလီထံကီၢ်တၢ်သဘျ့ဘၣ်, အလီၢ်ကီလီၢ်လၤဒီးစ့ခံမံၤလီၤ. တၢ်တခါအံၤသနာ်က့ အဝဲကဲဝဲဒၣ် comment တခါလၢပာ်ဖျါထီၣ်တၢ်သူၣ်လၢာ်သးလၢာ် လၢအဝဲဒၣ်အနီၢ်ကစၢ်ဒၣ်ဝဲတူၢ်ဘၣ်ဝဲ ခီပညီသးလၢာ်ဝဲဒၣ်လၢ ပသိၣ်ဒူသ့ၣ်တဖၣ်အဖီခိၣ် လၢပခိၣ်ပနၢ်သ့ၣ်တဖၣ်အဖီခိၣ် အဝဲ ဒ်သိးဒီးယဖးပၠးအသိးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အတလီၢ်ကီထံကီၢ်တၢ်သဘျ့ဘၣ်, အလီၢ်ကီလီၢ်လၤဒီးကျိၣ်စ့သ့ၣ်တဖၣ်န့ၣ်လီၤ. ဒီးမၤတဘၣ်ဘၣ်. ဝံၤဘျီန့ၣ်လၢအဝဲတဂၤအံၤဟဲပာ်ဖျါထီၣ်တၢ်ထံၣ်တဲဝဲ KTLA ဒုးဘၣ်ပလီၢ်သး, ပှၤကမၤဖးဒိၣ်ခဲကၢၤ ဖျါရှဲရှဲလီၤ, ကမၤလီၤပှီၢ်ဝဲန့ၣ်. အဃိသတးဒီးန့ၣ်ဒီး ယဆိကမိၣ်သးန့ၣ်ဒုး တၢ်တခါန့ၣ်ဒုး ဖျါရှဲတရှဲသ့ၣ်ညါဘၣ်နီၤ လၢသုးက့လွံၢ်တကပၤဒုး ခံခူၣ်ဘးလီၤဒီး KTLA ဒီး KNLA ဒုးဒီးယုၢ်လီၤ. ဝံၤဘျီန့ၣ် ဆူမဲာ်ညါတဂၤကဒီးန့ၣ် တဲဝဲဒၣ်လၢဒုၣ်ဒါ ပယီၤအိၣ်ဝးဝးတခးဘၣ်, ကညီကဒဲကဒဲခးလိာ်သး, လီၤသးဘၣ်ဒိဒိၣ်မး, ယကညီဖိသ့ၣ်ဧၢ, အဝဲတဂၤန့ၣ် ပာ်ဖျါထီၣ်ဝဲဒၣ် အတၢ်ထံၣ်ကကန့ၣ်နီၤ, ဒီးမၤတဘၣ်ဘၣ်တၢ်တခါအံၤနီၤ. ဝံၤဘျီန့ၣ် အဝဲတဂၤန့ၣ်ဒီး တဲဝဲဒၣ် ကကအံၤ စီၤအဲၣ်နၤစီၤဖိလ့ လီၤဟီၣ်ကၢ်ကလီကလီ ကဒဲကဒဲခးလိာ်သး, နမၤတၢ်တသ့တဘၣ် နခးနပှၤကလုာ်ဘၣ် တကျၢၤသံ တဲဝဲဒၣ်ကကန့ၣ် နတကျၢၤသံ. အဝဲန့ၣ်ဒီးမ့ၢ်ဝဲဒၣ်ပှၤတဂၤ အဝဲဒၣ်လဲၤဘျးထီၣ်ဝဲဒၣ်လၢခိၣ်နၢ်ခံဂၤ အဲၣ်နၤတဂၤ ဖိလံၤတဂၤ တဲဝဲဒၣ်လၢအတၢ်တကျၢၤသံဘၣ်တဲဝဲ. အဝဲန့ၣ်ဒီးမ့ၢ်ဒၣ်ပှၤတၢ်ထံၣ်လီၤနီၤ, ဒ်သိးဒီးယတဲန့ၣ်လီၤ ပအိးထီၣ် free လီၤနီၤ. ဝံၤဘျီန့ၣ် အဝဲဒၣ် အါဒၣ်တၢ်တက့ၢ်နီၤ, တၢ်တခါအံၤလၢ အဝဲဆဲးထူဝဲဒၣ်လၢသုးက့လွံၢ်တကပၤနီၤ. အဝဲတဂၤန့ၣ် ဟဲပာ်ဖျါထီၣ်တၢ်ထံၣ်တဲဝဲဒၣ် ဘျီၣ်ပၢသံးတသ့ဘၣ် လၢဟီၣ်ခိၣ်ဒီဖျၢၣ်ပှၤတဲအသု လၢမၤဆဲးခွဲးထီၣ်တၢ်ဝံၤ ပူၣ်လီၤလၢပှၤဂၤတၢ်ကမၣ် ကလုာ်ဒူၣ်အဂၤလၢထံချၢကီၢ်ချၢ ပှၤတဲအသုဂ့ၢ် နကနၣ်မးတဘူၣ်ဘၣ်. အဝဲသ့ၣ်ဒုးပာ်ဝဲလၢအမဲာ်ဃံ လီၤရၢလၢဟီၣ်ခိၣ်ဒီဖျၢၣ်. အဝဲန့ၣ်မ့ၢ်ကဒီးဝဲဒၣ်ပှၤတဂၤ ပာ်ဖျါထီၣ်အတၢ်ထံၣ် ဝံၤဘျီန့ၣ် တဲဝဲဒၣ်လၢဆူမဲာ်ညါတဂၤတၢ်တခါအံၤဒုး ကွၢ်လၢသုကစၢ်လီၤ နံၤသ့ဟီၣ်သ့ တဲဝဲဒၣ်ကကန့ၣ်နီၤ. ဒီးမၤတဘၣ်ဘၣ် နံၤဒီးနံၤတကဲလၢၤဘၣ် ဟီၣ်ဒီးဟီၣ်တမုာ်လၢၤစ့ၢ်ကီးဘၣ်နီၤ. ဝံၤဘျီန့ၣ် ဆူမဲာ်ညါတဂၤကဒီး ယကလဲၤတလၢကွံာ်ခီခီဘျီဒီး ယကဟးကွၢ်ကယီကယီလီၤနီၤ. အဝဲတဂၤတဲဝဲဒၣ်ကနၣ်ဘူၣ်ဘၣ်, မ့ၢ်မၤန့ၢ်ပယီၤစခါဒုးကနၣ်မုာ်ဒံး KTLA တကျး နာ်က့ နးသံတလၢက့ၤ တဲဝဲဒၣ်. ဒီးမၤတဘၣ်ဘၣ် တၢ်တခါအံၤဒီး အဝဲန့ၣ်မ့ၢ်ဝဲဒၣ်ကမျၢၢ်အတၢ်ထံၣ်တဂၤ တဲဝဲဒၣ် တၢ်တဂၤဒုး ပကတဲတ့ၢ်မးလၢအဝဲအိၣ်လၢတၢ်ခၢၣ်သးလီၤ ယဆိကမိၣ်သး ကနၣ်တဘူၣ်ဘၣ် အခီပညီ အဝဲပာ်ဖျါထီၣ်အတၢ်ထံၣ်ကကန့ၣ်မ့ၢ်နီၤ. အဝဲမ့ၢ်မၤန့ၢ်လၢပယီၤ ပကတဲတ့ၢ်မး တဲဝဲဒၣ်အတၢ်လီၢ်န့ၣ်ဒုး ပကနၣ်ကမုာ်ဒံးနီၤ. ဝံၤဘျီန့ၣ် ဆူမဲာ်ညါတဂၤကဒီး အဝဲကွဲးဝဲဒၣ်ကကအံၤနီၤ, တမိၣ်သးနၢ်ဟူလၢၤဘၣ်သရၣ် ကညီကဒဲကဒဲ ဘၣ်မနုၤ လၢ အတသ့ၣ်ညါလီၤသးဘၣ်လဲၣ်. အသ့ၣ်ညါလီၤသးဒၣ်ဃီ, ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢ တၢ်ဂ့ၢ်လၢပတသ့ၣ်ညါဘၣ် မ့တမ့ၢ်မ့ၢ်ခီပသ့ၣ်ညါ တခါခါလီၤ. အသုဝဲသ့ၣ်တဖၣ်အတၢ်ပညိၣ်လၢကဘၣ်မၤလိာ်သးကဒဲကဒဲကကန့ၣ်န့ၣ် ဝံၤဘျီန့ၣ် တဲဝဲဒၣ်လၢဆူမဲာ်ညါတဂၤတဲဝဲဒၣ် နကနၣ်ဘၣ်အဲၣ်နၤတဲတၢ်န့ၣ် နနာ်အီၤ နာ်အီၣ်သ့ဧါ. မ့ၢ်လၢအဝဲသ့ၣ်အဃိ တၢ်ဂ့ၢ်ကီဘၣ်ကဲထီၣ်သးန့ၣ်လီၤ. ဘၣ်သးကဲမၤအလၤအထွံၣ်န့ၣ် ကဲဒၣ်ဝဲ မုၢ်ကအိၣ်ဝဲတနံၤဒုး မၤအလၤမ့ၢ်မၤအခံမး ကသ့ၣ်ညါလီၤက့ၤအသးလီၤ. အဝဲတဂၤန့ၣ် ပာ်ဖျါထီၣ်ဝဲဒၣ် အတၢ်ထံၣ်ကကန့ၣ် ဝံၤဘျီဆူမဲာ်ညါတဂၤန့ၣ် ခီနီၤ တဲဝဲဒၣ်ကကအံၤ နကွၢ်ဖျါရှဲရှဲလီၤ. သုးက့လွံၢ်ဒီးပယီၤသုး တဒုးလိာ်အသးဘၣ်. တုၤမ့ၢ်လၢကီၢ်သူလ့ၤသုး အိၣ်ထီၣ်တခီ ကဲထီၣ်က့ၤလၢဒုၣ်ဒါ မ့တမ့ၢ်လၢကီၢ်သူလ့ၤသုးအိၣ်ထီၣ်ဘၣ်ဒီး နတသ့ၣ်ညါလီၤတံၢ်လၢသုးက့လွံၢ်မၤသကိးတၢ်ဒီးပယီၤဘၣ်. အခဲအံၤ သ့ၣ်ညါလီၤတံၢ်လံ သုးက့လွံၢ်မ့ၢ်ဒၣ် မင်းအောင်လှိုင် အပှၤလီၤ. တပာ်ပနီၣ်အီၤလံ ပပာ် တပာ် တၢ်ပာ်ပနီၣ်အီၤလံ ဘၣ်ဒီး ကကန့ၣ်ယဆိကမိၣ်သး အဝဲန့ၣ်ဒီးမ့ၢ်ကဒီးဝဲဒၣ်ပှၤတၢ်ထံၣ်တဂၤကဒီးနီၤ. ဝံၤဘျီန့ၣ် ခီနီၤ အဝဲတဂၤကွဲးကဒီးဝဲဒၣ်ကကအံၤ တဲဝဲဒၣ်ရၣ်မ့မ့ၢ်လၢယဲယတၢ်ထံၣ်န့ၣ် အနာ်က့ၣ်အ့ၣ်လိာ်အသး အမိၢ်အပၢ်တမၤဆါအီၤနီစဲးဖိ နီတစဲး ဖိသၣ်ကပျံၤတၢ်ဘၣ် ဖိသၣ်ကပျံၤတၢ်ဘၣ်ဧါ. ဖိသၣ်လၢအနာ်က့ၣ်တဖၣ် နဘၣ်ဝံသးစူၤတဲအီၤ မတၤဒ်လဲၣ် ကျၢၤကျၢၤမး အသုကဒိကနၣ်လီၤ. နတဲအီၤထဲတဘျီ နလီၤမၢ်ဒၣ်အီၤဖးယံာ်, နတဲဝံၤတဘျီ နလီၤမၢ်ဒၣ်အီၤ အသုက့ၤအ့ၣ်လိာ်အသးယၤ. အဝဲအဲၣ်ဒိးတဲဝဲဒၣ်လၢ ဖိသ့ၣ်တဖၣ်အ့ၣ်လိာ်သးန့ၣ်ဒီး မိၢ်ပၢ်ကဘၣ်သိၣ်ကဘၣ်တဲ ကကန့ၣ်မး နသိၣ်အီၤယံာ်ယံာ်တဘျီ ယံာ်ယံာ်တဘျီကန့ၣ်န့ၣ် ပှၤတၢ်ဒိကနူာ်ဖိသ့ၣ်တဖၣ် အတၢ်ဒိကနူာ်ဒိကနၣ်တအိၣ်ဘၣ် တဲဝဲဒၣ်ကကန့ၣ်. ဝံၤဘျီန့ၣ် ခီဆူမဲာ်ညါတဂၤကဒီးတဲဝဲဒၣ် KTLA မ့ၢ်အိၣ်ဖဲန့ၣ် စီၤအဲၣ်နၤတဲသုတီတီလၢယကမၤအီၣ်မုၢ်ကျိၤဝဲၤကွာ် ဒီးယကဆီၣ်လီၤဃဲသဲယိၣ် ကဲထီၣ်တၢ်ကီတၢ်ခဲအဃိ ယကဘၣ်ပတုာ်အဝဲသ့ၣ်လီၤ တဲဝဲဒၣ်ကကန့ၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ထံၣ်တခါကဒီး အဝဲန့ၣ်လဲၤဘၣ်ဃးဒီးမုၢ်ကျိၤဝဲၤကွာ်တကပၤ အဲၣ်ဒိးတဲဝဲဒၣ်လၢ KTLA မ့ၢ်အိၣ်ဖဲန့ၣ်န့ၣ်ဒီး ကဲထီၣ်ဝဲဒၣ် ပဒိၣ်အဲၣ်နၤ အမုၢ်ကျိၤဝဲၤကွာ်အတၢ်တံာ်တာ် တဲဝဲဒၣ်ကကန့ၣ်. ဝံၤဘျီန့ၣ် အဝဲတဂၤဃီန့ၣ်ဒီး တဲဝဲဒၣ်လၢပှၤကညီဖိအတၢ်အိၣ်မူ ဒံးတဖၣ် ပဘၣ်နံၤဘၣ်ဖးလဲအီၤလီၤ. တမ့ၢ်သးခုဘၣ်, ဘၣ်နံၤဆဲး တဲဝဲဒၣ်ကကန့ၣ်. ဝံၤဘျီဝဲဒၣ်ကွဲးဝဲဒၣ်လၢယိၤကျိာ်နၤဧၢ တဲဝဲဒၣ်လၢ ขัดขวางธุรกิจเขา บริษัทแม่กำมีที ทหารมีไว้ปกป้องธุรกิจเลยต้องจัดการ KTLA ทหารพม่านอนยิ้มสบายเลย အဝဲတဂၤအံၤတဲဝဲဒၣ်လၢ မ့ၢ်တၢ်လဲၤတြီဝဲဒၣ် KNLA အခိၣ်နၢ်သ့ၣ်တဖၣ်အမုၢ်ကျိၤဝဲၤကွာ် ကိးဝဲဒၣ် company ဖျၢၣ်န့ၣ် မံၤလၢ မဲကမံးထံ တဲဝဲဒၣ်. အဃိသတးဒီးန့ၣ် တဲဝဲအသုဝဲသ့ၣ်တဖၣ်န့ၣ်ဒီး အအိၣ်ဒီးအတၢ်စုကဝဲၤန့ၣ် လၢကဒီသဒၢဝဲဒၣ် အမုၢ်ကျိၤဝဲၤကွာ်အဂီၢ်လီၤ. ခီဖျိလၢ KTLA လဲၤအိၣ်ဖဲန့ၣ်အဃိသတးဒီး အသုဝဲဘၣ်မၤဖျိးကွံာ်ဝဲဒၣ်န့ၣ်လီၤ. ဒီးပှၤလၢအနံၤန့ၣ် မ့ၢ်ဒၣ်ပယီၤသုးသ့ၣ်တဖၣ်န့ၣ်လီၤ. ဒီးမၤတဘၣ်လၢၤဘၣ်တၢ်တခါအံၤ ခီမ့ၢ်ဒုးအိၣ်ဒံးဒီဒူၣ်ဒံးနၤဧၢ, အံၤခါယဲ 13 ပနံး 14 ပနံးကဘၣ်လီၤ. ဝံၤဘျီန့ၣ် အဝဲတဂၤတဲဝဲဒၣ်ကအံၤ တဂၤတပူၤ မင်းအောင်လှိုင် မၤသံကွံာ်အီၤလၢာ်ခဲကၢၤလီၤ. အတပျံၤ မင်းအောင်လှိုင် မၤသံအီၤဒီးဆိလီၤ. အတအိၣ်ဃူအိၣ်ဖိးလၢၤနီတဘျီ ကသံဒၣ်ဝဲခံကပၤလၢာ်. ကကန့ၣ်ကဒီးတဂၤကဒီး. ဝံၤဘျီန့ၣ် ခီအဝဲတဂၤ တဲဝဲဒၣ်ကကအံၤ သရၣ်ဧၢ, ဟ့ၣ်ကူၣ်နၤတစဲး ရၤလီၤညီလၢကမျၢၢ်လၢသုးက့နွံဘ့ၣ်လၢာ်အပူၤ တဘၣ်ဆီၣ်ထွဲလၢ KNU, KNLA, KTLA, DKBA, PC, BGF နီတဖုလၢၤတဂ့ၤ. မၢကညီကမျၢၢ်ဖီၣ်လိာ်က့ၤစု ဒီး မင်းအောင်လှိုင် န့ၣ် ကညီသုးမုၢ်ဒိၣ်ခဲအံၤမၤသံဒီး မၤစှၤလီၤက့ၤကညီကလုာ်ဖးအါလံ အဘျုးတအိၣ်ဘၣ် လၢထံဖိကီၢ်ဖိအဂီၢ်. အဝဲအံၤန့ၣ် မ့ၢ်ကဒီးဝဲဒၣ်တၢ်တူၢ်ဘၣ်အတၢ်ထံၣ်တခါ လၢ ခီပညီန့ၣ် အဲၣ်ဒိးတဲဝဲဒၣ်လၢသုးမုၢ်သံၣ်ဘိသ့ၣ်တဖၣ်အိၣ်ထီၣ်သနာ်က့ တမ့ၢ်လၢကဲဘျုးလၢပှၤသဝီဖိသ့ၣ်တဖၣ်အဂီၢ်ဘၣ်. တနီၤနီၤန့ၣ်ဒီး ခီပညီကဲထီၣ်တၢ်သူၣ်ပျံၤသးဖုးဒီးမၤသံမၤဝီ ပှၤသဝီဖိသ့ၣ်တဖၣ်အိၣ်ဝဲဒၣ်စ့ၢ်ကီး တဲကးဝဲဒၣ်ကကန့ၣ်ကဒီး ဝံၤဘျီန့ၣ် အဝဲတဂၤကွဲးဝဲဒၣ်ကကအံၤ နမိၢ်သးလဲၤဝဲၢ်ထွံၣ်အဲၣ်နၤအမါ ဖးအါညါ နမ့ၢ်မိၢ်သးလဲၤဝဲထွံၣ်အဲၣ်နၤအမါဒီးလဲၤဝဲၢ်, နမါတခီမၤက့ၤတၢ် လံာ်ခိၣ်ဝါ fish page လဲၤဝဲၢ်က့ၤနမါန့ၣ် အမါအိၣ်ခံဂၤဒံးလီၤ. ဟ့ၣ်လီၤအါထီၣ်ဒီးအီၤဒီးနမါန့ၣ် တၢ်တခါန့ၣ် မ့ၢ်အတဲမတဂၤလဲၣ်, မ့ၢ်အတဲယၤခွါ တဘၣ်တၢ်နီတမံၤဘၣ်, တဲယၤဒီးတဲ, တဲပှၤဂၤဒီးတဲပှၤဂၤ. ဝံၤဘျီန့ၣ် အဝဲတဂၤတဲဝဲဒၣ်ကအံၤ အဲၣ်နၤတဂၤအံၤ ကိးက့ၤ မတၤဒ်လဲၣ်, ကိးက့ၤလၢအၢသံနၤတက့ၢ်, ကိးက့ၤလၢခွါ, ကိးက့ၤလၢအၢသံနၤတက့ၢ်. အမံၤဒီးအကစၢ်တကၢကီၢ်လိၤလီၤပလိာ်သးဘၣ်, ကိးက့ၤလၢအနၤ အၢနၤ ကညီဖိသ့ၣ်ဧၢ. အအံၤတဂၤဒ်ကွၢ်အဝဲဒၣ်ပဒိၣ်အဲၣ်နၤတမုာ်ဘၣ်လီၤ. ကဲ ဝံၤဘျီန့ၣ် လဲၤကဒါက့ၤ လၢအံၤတဂၤအံၤ အတၢ်ထံၣ်တစဲးဖိကဒီး, အအံၤတဂၤကွဲးဝဲဒၣ်ကကအံၤ အတၢ်ထီတစဲးဖိ ယကဖးပၠးကွၢ်, တဲဝဲဒၣ် ယမ့ၢ်သုးရ့ၣ် 10 လီၤ. ယမ့ၢ်ပှၤသုးရ့ၣ် 10 လီၤ. ယကတဲနၤတၢ်မ့ၢ်တၢ်တီ, တၢ်ကလုၢ်ဟဲလီၤလိၤလိၤ လၢယသုးက့ခိၣ်စီၤဖိလ့, ဒီးပဒိၣ်အဲၣ်နၤဒ်အံၤ, KTLA ပမ့ၢ်တမၤဖျိးကွံာ်ဖဲ ပတၢ်လီၢ်ဘၣ်န့ၣ် ပတၢ်ဟဲနုာ်အကျဲတအိၣ်လၢၤဘၣ်. အဃိ ဖဲပလဲၤထီၣ်ခးအဝဲသ့ၣ်အဆၢကတီၢ် ပပှၤအိၣ် 90 ဂၤ, ဒီးတံၤဖိလ့ဆှၢလီၤန့ၢ်ပှၤပယီၤသုး 102 ဂၤ, ဒီးဒဝဲၢ် တၢ်မဒီပၣ်ဃုာ်ဒီးပှၤ 123 ဂၤ, ပကဲသုးက့လွံၢ်အသုး ပတဲတၢ်မ့ၢ်တၢ်တီတသ့ဘၣ်. ပကလီၤမၢ်လၢတၢ်ကလီကလီအပူၤလီၤ. ပှၤကီၢ်ချၢတဲလီၤတၢ်န့ၣ် အဘၣ်ဝဲလီၤ. ဖုဖုပဒိၣ်အဲၣ်နၤ ပှၤမ့ၢ်သံကွၢ်အီၤဘၣ်ဃး KTLA အဂ့ၢ်န့ၣ် တတဲတၢ်မ့ၢ်တၢ်တီနီတဘျီဘၣ်. ယပှၤထံဖိကီၢ်ဖိ ဝံသးစူၤ, ယပှၤထံဖိကီၢ်ဖိဘၣ်လီၤမၢ်လၢတၢ်ကလီကလီသ့ၣ်တဖၣ်န့ၣ် မ့ၢ်ဒၣ်ဖိလ့ဒီးအဲၣ်နၤအတၢ်မၤခဲလၢာ်လီၤ. နမ့ၢ်ထံၣ်လီၤယတၢ်ကွဲးအံၤ ဒီးတဲဖျါထီၣ်န့ၢ်ယၤလၢတၢ်ကစီၣ်ပူၤနီၤ, နတၢ်ခွဲးတၢ်ယာ်အိၣ်လၢပှဲၤလီၤ. ပဝဲပပှၤသုးဖိ ပတဲတၢ်မ့ၢ်တၢ်တီလၢပှၤအါဂၤမဲာ်ညါ ပလီၤမၢ်ခဲလၢာ်လီၤ. ပှဲၤဒီးတၢ်ပာ်ကဲအါ ပလဲၤသကိးအီၣ်သကိးဒီးပယီၤသုးကိးဆၢကတီၢ်လီၤ. တဲလၢပခးပယီၤတဂ့ၤ. အဝဲန့ၣ်မ့ၢ်ဝဲဒၣ်ပှၤတဂၤနီၤ, အဝဲတဲလီၤအသးလၢအိၣ်လၢမ့ၢ်ဝဲဒၣ် အိၣ်လၢသုးရ့ၣ် 10 နီၤ, ဒီးအဝဲဒၣ်လီၤဂာ်ဘၣ်ယၤလၢအတၢ်ကွဲးန့ၣ်ဒုးကဲသုးစ့ၢ်ကီး, အဃိသတးဒီးန့ၣ်ဒီး မၤတဘၣ်လၢၤဘၣ်, မ့မ့ၢ်ဒ်သိးဒီးအဝဲ အတၢ်တဲန့ၣ်ဒုးဘၣ်ဒီးကဘၣ်ဒံးဖးယံာ်ဒံးတၢ်တခါအံၤ တၢ်ကီဒိၣ်မးလီၤ. ကဲ ဝံၤဘျီန့ၣ်ဒီး လဲၤဟံးကွၢ်ဆူမဲာ်ညါနီတခါခံခါဒီးဧါ. ကဲ လၢအံၤတဂၤဒီး, လၢအံၤတဂၤဒီး, အအံၤတဂၤအံၤ ကွဲးဒၣ်လၢကီၤလၤဝါကျိာ်တကုး read my comment too, so KTLA member can hear and understand. First, I am very proud to be KNU KNLA member. တၢ်တခါဒုးပတယာ်ဘၣ်လီၤ. အဝဲကဲဝဲဒၣ် လၢ ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤလီၤ. ကွဲးဝဲဒၣ်ကအံၤ ဆၢကတီၢ်ဘၣ်လံ လၢပကဘၣ်မၤရှဲမၤလဲကွံာ်တမျၢ်သုး KTLA လၢသုးက့လွံၢ်ဟီၣ်ကဝီၤပူၤခဲလၢာ်လံ. ပှၤဒူၣ်အံၤ ပှၤတဒူၣ်အံၤလီၤ မၤတၢထီၣ်တၢလီၤတၢ်လၢသုးက့လွံၢ်ပူၤ မီ တၢ်ဒုးလီၤ မိစဟံၣ် မီကံၣ်ကွံာ် မီကံၣ်ကွံာ်လၢယိၤကီၢ်ခဲလၢာ်, မၢအဟဲက့ၤယီၢ်လီၤက့ၤလၢကညီကီၢ်နီတဘျီလၢၤတဂ့ၤ, မၢအလဲၤအိၣ်လၢအသုးခိၣ်နၢၤဒါအဟံၣ်ခဲလၢာ်န့ၣ်, တၢ်ဘှံးဘှးအီထီတကဲဘျုးလၢထံကီၢ်ဒီးပှၤကလုာ်အဂီၢ်နီတစဲးဘၣ်. KTLA မ့ၢ်သံကွံာ်ခဲလၢာ် မးသုးက့လွံၢ်ကခုၣ်လီၤကဘၣ်လီၤ. အအံၤတဂၤအံၤန့ၣ်ဒုး အတၢ်ပာ်သးန့ၣ်ဒုး တလိၣ်ပတဲလၢၤဘၣ် အိၣ်ဖဲလဲၣ်တကပၤလဲၣ် ဖျါဝဲဒၣ်ခရၢကလးန့ၣ်လီၤ. ဒီးအိၣ်တ့ၢ်ဒံးဒီဒူၣ်ဒံး ပှၤတဂၤဧၢ, အအံၤတဂၤတဲဝဲ KTLA သုဧၢ, သုမၤဃူမ့ၢ်တသ့န့ၣ် မၤဘံဘူတၢ်တဂ့ၤ, သုကထံၣ်ဘၣ်သုပၢ်လၢအသီဘၣ်ဖုး, လၢအသီတဂၤဘၣ်ဖုး. ဒီးယဆိကမိၣ်သးလၢယကမၤကညီထဲထဲလီၤအသးနီၤ, အအိၣ်တ့ၢ်ဒီဒူၣ်ဒံးအ comment န့ၣ် ဒ်သိးယတဲန့ၣ်လီၤတၢ် 200 ဘျဲၣ်ညါ, 200 ဘျဲၣ်ညါအဃိသတးဒီး ယမ့ၢ်ဖးဒ်သိးယတဲန့ၣ်လီၤ ကဘၣ်လၢအနၣ်ရံၣ်ညါခဲခါဒီး မံးနံး 20 လံ. ကဲ အဝဲန့ၣ်ဒီးမ့ၢ်ဝဲဒၣ် ဘၣ်ဃးဒီးအဝဲဒၣ် KTLA ဒီး KNLA တၢ်ဘၣ်ဂ့ၢ်ဂီၢ်လၢကဲထီၣ်ဝဲဒၣ်သးလၢသုးက့နီၣ်ဂံၢ်လွံၢ်တကပၤန့ၣ်, ပထံၣ်ဘၣ်လၢပှၤကမျၢၢ်သ့ၣ်တဖၣ်န့ၣ် အတၢ်ထံၣ်န့ၣ် သဲၣ်ဖးကွံာ်ဝဲဒၣ်သးခံက့တပျၢ်ဃီလီၤ. အဃိသတးဒီးန့ၣ် တမ့ၢ်တၢ်လၢအလီၤသးခုဘၣ်, မ့ၢ်တၢ်လၢအလီၤသးအုးဒိၣ်မး. ယဆိကမိၣ်သးကမျၢၢ်သ့ၣ်တဖၣ်ကိးနီၢ်ဂၤဒဲး ပမ့ၢ်ပာ်ဖျါထီၣ်သကိးတၢ်ထံၣ်လၢ သုမ့ၢ်မၤဒ်အံၤနီၤ တဖုဂ့ၤတဖုဂ့ၤ ပတဆီၣ်ထွဲပတမၤစၢၤသုလၢၤဘၣ်နီၤ. မ့မ့ၢ်ကန့ၣ်ကိးဂၤဒဲး မ့ၢ်ပာ်ဖျါထီၣ်သးကန့ၣ်ဒီး မ့ၢ်အိၣ်မူဝဲဒၣ်ဒ်န့ၣ် သပှၢ်ကတၢၢ်သၢပျၢၤဒ်ယဆိကမိၣ်သး ကကဲထီၣ်ဝဲဒၣ်တၢ်ဟ့ၣ်ပလီၢ်ဒုးသ့ၣ်ညါက့ၤ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်တခါစ့ၢ်ကီးနီၤ. သုးက့လၢအဂၤန့ၣ်ဒုး ပတနၢ်ဟူတၢ်ဘံဘူဒ်အံၤကဲထီၣ်သးဘၣ်နီၤ. တဲညီလိၤလိၤ အိၣ်ဒၣ်တၢ်တတီၤအံၤလီၤ. တမံၤဂ့ၤတလၢ်ဂ့ၤန့ၣ်ဒီး အဝဲအံၤမ့ၢ်ဒၣ်ပှၤပာ်ဖျါထီၣ်အတၢ်ထံၣ်လီၤနီၤ. ဒုးသ့ၣ်ညါတံၤသကိးသ့ၣ်တဖၣ်ဆိပာ်စၢၤထဲထဲအံၤလီၤ. အိၣ်ဒီဒူၣ်ဒံး တလၢာ်ဒံးဘၣ်, တပာ်ဖျါညီလၢၤဘၣ် ထဲထဲအံၤလီၤ. တၢ်ဘျုး.